you on any sort of medication? နအီကသံၣ်ကသီအိၣ်တခါခါဧါ. ဒီးတၢ်လၢနအီကသံၣ်ကသီအိၣ်တခါခါဧါန့ၣ် ကလၤဝါတဲဝဲဒၣ် Are you on any sort of medication? တၢ်လၢ any sort of medication န့ၣ် အကဲဝဲဒၣ်ဒ်သိးလၢအကဲဝဲ တၢ်အီကသံၣ်ကသီအိၣ်တခါခါလီၤနီၤ. ပှၤမ့ၢ်သံကွၢ်နၤကါအံၤန့ၣ် နဘၣ်သ့ၣ်ညါလၢ အဝဲကသံၣ်သရၣ်ဒုးအီနၤကသံၣ် နအီကသံၣ်ကသီန့ၣ်အိၣ်တခါခါ ကန့ၣ်အပူၤလီၤနီၤ. No, I'm not. ဟၢအၢ, ယတအီကသံၣ်နီတခါဘၣ်. ဒီးတၢ်လၢယတအီကသံၣ်နီတခါဘၣ်န့ၣ် အကွဲးဖုၣ်ဝဲလၢ No, I'm not. ဒီးပဘၣ်ကွၢ်လၢတၢ်သံကွၢ်စံးဆၢဖီခိၣ်နီၤ. တၢ်သံကွၢ်န့ၣ် ပှၤသံကွၢ်နၤလၢ Are you on any sort of medication? ဒီးပှၤကညီကျိာ် နအီကသံၣ်ကသီတခါခါ နအီကသံၣ်ကသီအိၣ်တခါခါ, ဒီးနမ့ၢ်စံးဆၢလၢ No, I'm not န့ၣ် ကဲဒၣ် ဟၢအၢ, ယတအီကသံၣ်ကသီနီတခါဘၣ်. ဒီးအဝဲနမ့ၢ်အီကသံၣ်ကသီ ကသံၣ်သရၣ်ဒုးအီနၤကသံၣ်ကသီမ့ၢ်အိၣ်တခါခါန့ၣ် နဘၣ်တဲလၢ Yes, I'm on medication. နဘၣ်တဲကန့ၣ်အပူၤနီၤ. Do you prefer ice cream or cake? နကဃုထၢထံခုၣ်ကိၣ်လိာ် မ့တမ့ၢ်ကိၣ်ခ့လဲၣ်. တၢ်လၢနကဃုထၢထံခုၣ်ကိၣ်လိာ် မ့တမ့ၢ်ကိၣ်ခ့လဲၣ်န့ၣ် ကလၤဝါတဲဝဲဒၣ် Do you prefer ice cream or cake? ဒီးတၢ်လၢ cake ဒီးကဲကိၣ်တကလုာ်လၢ ice cream ဒီးကဲဒၣ်ထံခုၣ်ကိၣ်လိာ်လီၤ. Prefer ဒီးကဲဃုထၢလီၤ. ဒီးတၢ်လၢ prefer န့ၣ် တဘျီတခီၣ်ပတဲစ့ၢ်ကီးလၢ ဘၣ်သးနီၤ, ခီပညီမ့ၢ် နဘၣ်သး ထံခုၣ်ကိၣ်လိာ်ဟါ, နဘၣ်သးကိၣ်ခ့ဟါ, ကန့ၣ်သ့စ့ၢ်ကီးနီၤ. I like ice cream. ယဘၣ်သးထံခုၣ်ကိၣ်လိာ်လီၤ. ဒီးတၢ်လၢယဘၣ်သးထံခုၣ်ကိၣ်လိာ်လီၤန့ၣ် ကလၤဝါတဲဒၣ် I like ice cream. တၢ်သံကွၢ်ဟးန့ၣ် သံကွၢ်ဝဲဒၣ်လၢ Do you prefer ice cream or cake? ဒီးအဝဲတၢ်စံးဆၢန့ၣ် I like ice cream. ဒီး ယဘၣ်သးထံခုၣ်ကိၣ်လိာ်လီၤန့ၣ် အခီပညီဒီးအဃုထၢဝဲထံခုၣ်ကိၣ်လိာ်ယနီၤ. Do you have a credit card? န credit card အိၣ်ဧါ. ဒီးတၢ်လၢ credit card န့ၣ် အကဲဝဲဒၣ် card ကးပျါတကလုာ်လၢစ့အိၣ်လၢအပူၤနီၤ. စ့တခါန့ၣ်န့ၣ် ဘၣ်တၢ်ဟ့ၣ်လိာ်လီၤနၤ, ဒီးနပှ့ၤတၢ်သ့, နပှ့ၤတၢ်ဝံၤ ဘျီန့ၣ် နဘၣ်ဟ့ၣ်က့ၤလၢလီၢ်ခံနီၤ. ဒီးအဝဲသံကွၢ်ဝဲဒၣ်လၢ Do you have a credit card? ဒီးပှၤကညီကျိာ်ဒုး န credit card အိၣ်ဧါနီၤ. Yes, I do. မ့ၢ်ယ credit card အိၣ်လီၤ. ဒီးတၢ်လၢမ့ၢ်ယ credit card အိၣ်လီၤန့ၣ် ကလၤဝါတဲဝဲဒၣ် Yes, I do. ဒီးနဘၣ်ကွၢ်လၢတၢ်သံကွၢ်စံးဆၢနီၤ, တၢ်သံကွၢ်စံးဆၢ တၢ်သံကွၢ်သံကွၢ်ဝဲဒၣ်နၤလၢ Do you have a credit card? ဒီးနစံးဆၢလၢ Yes, I do ဒီး အခီပညီမ့ၢ်ဝဲ ယ credit card အိၣ်လီၤနီၤ. ကလၤဝါန့ၣ် အါတက့ၢ်တဘျီတခီၣ်တဲဖုၣ်တၢ်ယါနီၤ, နာ်က့အဝဲတဘျီတခီၣ်တဲလၢကတၢၢ်တၢၢ်အိၣ်စ့ၢ်ကီးနီၤ. နမ့ၢ်တဲလၢကတၢၢ်တၢၢ်န့ၣ် အတဲဝဲဒၣ် Yes, I do have credit card. နမ့ၢ်တဲလၢကတၢၢ်တၢၢ်န့ၣ်ယါန့ၣ်, နမ့ၢ်တဲလၢအဖုၣ်န့ၣ် Yes, I do ယဲန့ၣ် ညီတၢၢ်လီၤ ဖုၣ်တၢၢ်လီၤ ပှၤနၢ်ပၢၢ်လၢမ့ၢ်ယ credit card အိၣ်လီၤ. Do you prefer traveling by car, train, or plane? နဃုထၢတၢ်လဲၤတၢ်က့ၤလၢကါ လ့ၣ်မ့ၣ်အူ မ့တမ့ၢ်ကဘီယူၤလဲၣ်န့ၣ်နီၤ. ဒီးကလၤဝါတဲဝဲဒၣ်မုၢ်ကၢၢ်လၢ Do you prefer traveling by car, train, or plane? I like traveling by car. ယဘၣ်သးလဲၤတၢ်က့ၤတၢ်လၢကါလီၤ. ဒီးတၢ်လၢ traveling န့ၣ် ကဲဒၣ်တၢ်လဲၤတၢ်က့ၤ လဲၤတၢ်က့ၤတၢ်နီၤ. ဒီးယဘၣ်သးလဲၤတၢ်က့ၤတၢ်လၢကါလီၤန့ၣ် ကလၤဝါတဲဒၣ် I like traveling by car. Do you prefer traveling alone or joining a guided tour? နဃုထၢလဲၤတၢ်ထဲတဂၤဧိၤ မ့တမ့ၢ် ပှၤလဲၤဃုာ်တၢ်ဒီးနၤတဂၤလဲၣ်. ဒီးတၢ်အံၤန့ၣ် ကလၤဝါတဲဝဲဒၣ် Do you prefer traveling alone or joining a guided tour? ဒီးတၢ်လၢ joining a guided tour န့ၣ် အကဲဒၣ်ဒ်သိးလၢ ပှၤလၢလဲၤတကိးဃုာ်တၢ်ဒီးနၤ, မ့ၢ်ဘၣ်ပျးနၤကျဲ ပျးနၤကျဲ, မ့ၢ်ဘၣ်ရှဲပျးနၤတမံၤမံၤ ရှဲပျးနၤတမံၤမံၤ ပှၤတဂၤဒ်န့ၣ်နီၤ. I prefer traveling alone. ယဃုထၢလဲၤတၢ်ထဲတဂၤဧိၤလီၤ. န့ၣ် ကလၤဝါတဲဝဲဒၣ် I prefer traveling alone. ယဃုထၢလဲၤတၢ်ထဲတဂၤဧိၤလီၤ. ပှၤတဂၤအံၤဃုထၢလၢအလဲၤတၢ်ထဲတဂၤဧိၤလီၤ. Can you play tennis? နဂဲၤလိာ်ကွဲတၢ်တီၢ်ချံဒံးသ့ဧါ. ဒီးတၢ်လၢ tennis န့ၣ် အကဲဒၣ်တၢ်ဂဲၤလိာ်ကွဲ, ပှၤကညီကိးလၢတၢ်တီၢ်ချံဒံးန့ၣ်, ဒီးကလၤဝါတဲဒၣ်လၢ Can you play a tennis? Yes, I can. မ့ၢ်ယဂဲၤသ့လီၤ. တၢ်ယဲန့ၣ် အနီၢ်ကီၢ်န့ၣ် အဲၣ်ဒိးစံးဝဲဒၣ်လၢ မ့ၢ်ယဂဲၤလိာ်ကွဲထဲနံၤသ့လီၤ. ဒီးအဝဲပှၤသံကွၢ်လၢ နဂဲၤလိာ်ကွဲထဲနံၤသ့ဧါ, ဒီးအဝဲတဲလၢ Yes, I can န့ၣ်, လၢ automatic ဒၣ်ဝဲန့ၣ် အခီပညီမ့ၢ်ဝဲဒၣ် မ့ၢ်ယဂဲၤလိာ်ကွဲထဲနံၤသ့လီၤ. Are you rich? နမ့ၢ်ပှၤထူးတီၤဧါ. ဒီးတၢ်လၢ rich န့ၣ် အခီပညီမ့ၢ်ဝဲထူးတီၤနီၤ. ဒီးနမ့ၢ်ပှၤထူးတီၤဧါန့ၣ် ကလီၤတဲဒၣ် Are you rich? No, I'm not. ဟၢအၢ, ယတထူးတီၤဘၣ်. ဒီးပှၤသံကွၢ်လၢ နထူးတီၤဧါ, ဒီးအဝဲတဲလၢ ဟၢအၢ, ယတထူးတီၤဘၣ်နီၤ.